ဂၤန့ၣ်န့ၣ်နီၤ, လၢယနီၢ်ကစၢ်ဒၣ်ယဲလၢတၢ်ဂဲၤဝဲဒၣ်ယိၤဆိးတခါနီၤ, ဒီးယထံၣ်ဘၣ်လၢဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် အဝဲ တိစၢၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိမ့ၢ်ဂ့ၤနီၤ, တိစၢၤမၤစၢၤဝဲဒၣ်ပှၤလီၤတံၢ်လီၤတီၤမ့ၢ်ဂ့ၤ, ပှၤမုၣ်ကမဲဖိဃဲမ့ၢ်ဂ့ၤ, ဒီးဆှၢန့ၢ်ဝဲဒၣ် ပုၢ်ဖိဝဲၢ်ဖိအကျိၣ်အစ့သ့ၣ်တဖၣ်မ့ၢ်ဂ့ၤအဃိန့ၣ်ဒီး တဟါညါန့ၣ်န့ၣ်နီၤ ယဟဲတုၤဝဲဒၣ်လၢ မဲၢ်လးအိၣ် ကဝီၤဒ့တၢ ဒီးပဟဲထံၣ်လိာ်သးဒီးပဒ့ခွါဖိတဂၤအမံၤလၢ ဖးတနး, ဖးတနးနီၤ, ဒီး ပမုၢ်ဂၤလၢအမ့ၢ်ဝဲဒၣ်ပှၤဆိၣ်ဂ့ၤဆးဝါလၢအမ့ၢ်ဝဲဒၣ် ပမုၢ်ဂၤ MEP နီၤ, အကိးလၢပမုၢ်ဂၤနီၢ်ဝါထူၣ်မိနီၤ, အဝဲအိၣ်ဝဲဒၣ်လၢကီၢ်အမဲရကၤ, ဒီးအဝဲဆှၢလီၤဝဲဒၣ်စ့ တၢ်မၤစၢၤလၢနဂီၢ်န့ၣ် စ့န့ၣ် 4000 ဘး, ဒီးတဟါညါန့ၣ်န့ၣ်နီၤ ယနီၢ်ကစၢ်ဒၣ်ယဲယဟဲဒီး ယဟ့ၣ်လီၤက့ၤဝဲဒၣ်နီၤ ပဒ့ခွါဖိတဂၤအံၤ ဒီးပဟဲထံၣ်လိာ်ပသးဒီးပဒ့ခွါဖိတဂၤအံၤ, အန့ၣ်လဲၣ် ပမုၢ်ဂၤဝါထူၣ်မိညါကဘၣ်ထံၣ်လိာ်သးလၢ အန့ၣ်န့ၣ် တၢ်ကစီၣ်ပူၤလဲၤလဲၤလီၤ, ပထံၣ်လိာ်သးလၢတၢ်ကစီၣ်ပူၤလီၤ. ဒီးအဃိန့ၣ်ဒီးတဟါညါအံၤ ပဟဲပထံၣ်လိာ်သးဒီးပဒ့ခွါဖိတဂၤအံၤ, ဒီးပဟဲဟ့ၣ်လီၤက့ၤအစ့, အဝဲနီၢ်ကစၢ်ဒၣ်ဝဲနီၤ ကကတိၤစံးဘျုးက့ၤဝဲဒၣ် ပမုၢ်ဂၤဝါထူၣ်မိတစဲးဖိနီၤ, လၢ စ့ခါအံၤန့ၣ်န့ၣ်နီၤ တုၤဂ့ၤဂ့ၤဘၣ်ဘၣ်လံ နဘၣ်တဲပျးဂၤမး စ့ခါအံၤတုၤဂ့ၤဂ့ၤ ဒီး စံးဘျုးန့ၣ်စံးဘျုးဃီဒိၣ်လီၤနီၤ, တၢ် ခီဖျိလၢဟ့ၣ်မၤစၢၤပှၤယဲအဃိနီၤ, ဒီး ပှၤစံးဘျုးဒ်လဲၣ်မး ယၤမ့ၢ်တဘၣ်လၢၤဘၣ်ဒီး တၢ်ဆိၣ်ဂ့ၤ ဟဲ တၢ်အဃိစံးဘျုးမ်ကစၢ်ယွၤကဆိၣ်ဂ့ၤအီၤခါဆူမဲာ်ညါနီၤ, ဒီးမူအိၣ်တခိၣ်လၢ်လၢ် ကစၢ်ယွၤကဆိၣ်ဂ့ၤအါထီၣ်မုၢ်နံၤမုၢ်သီသ့ၣ်တဖၣ်နီၤ, ယဲယဲလီၤနီၤ ယွၤကဆိၣ်ဂ့ၤအီၤနီၤ. တၢ်ဘျုးဒိၣ်မးန့ၣ်လီၤ. ဒီး